ဆိန့ၣ်စံးဘျုးဘၣ်ကစၢ်ယွၤ ဘျုးဖှိၣ်ဒိၣ်နီၢ်မးန့ၣ်လီၤ. လီၤဆီဒၣ်တၢ် မုၢ်ဟါဒီးဆၢကတီၢ်နၣ်ရံၣ်အံၤ, ဒ်ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ကစၢ်ယ့ၣ်ၡူးခရံာ်လၢအမူဝဲ, ဒီးကစၢ်ယ့ၣ်ၡူးခရံာ်လၢ ဟဲတူၢ်သံသးလၢပဂီၢ်လၢသ့ၣ်ဖျၢၣ်ထူၣ်စုညါအလိၤ, ဒီးကစၢ်ယ့ၣ်ၡူးခရံာ်လၢအဂဲၤဆၢထၢၣ်သမူထီၣ်က့ၤနီၢ်နီၢ်တဂၤအံၤန့ၣ်, လၢတၢ်ဘူၣ်ထီၣ်ဘါထီၣ်, ဒီးလၢတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤအီၤ, ဒီးလၢဆၢကတီၢ်နၣ်ရံၣ်အံၤ တၢ်ဘူၣ်သကိးဘါသကိးတၢ်တဘျီညါအံၤန့ၣ် ဒိးန့ၢ်ဘၣ်တၢ်ဆၢကတီၢ်လၢပကအိၣ်သကိး, ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးဘၣ်ပသးလၢကစၢ်ယွၤကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်အဃိသတးဒီး, စံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်နီၢ်မး, ဒီးစံးဘျုးစ့ၢ်ကီး ဆီတံၢ်သီတၢ်အိၣ်ဖှိၣ်လၢဟ့ၣ်ယၤတၢ်ဆၢကတီၢ် လၢယကဂဲၤဆၢထၢၣ်လၢတၢ်လီၢ်တတီၤညါအံၤ, ဒီးစံးထီၣ်ရၤလီၤ ယွၤကလုၢ်ကထါသ့ၣ်တဖၣ်အဃိသတးဒီး, စံးဘျုးဘၣ်တၢ်အိၣ်ဖှိၣ်ဒိၣ်နီၢ်မးစ့ၢ်ကီးန့ၣ်လီၤ. ဒီးဒ်ဖဲမ့ၢ်ကလံာ်စီဆှံလၢဘၣ်တၢ်ဖးဖျါထီၣ်လၢ ပသရၣ်ဒိၣ်အဲၣ်လီလး လၢအဝဲဖးဖျါထီၣ်ဖဲယိၤဟၣ်အဆၢဒိၣ် 13 အဆၢဖိ 1 န့ၣ်, ဒ်ပနၢ်ဟူတ့ၢ်လံအသိးဒီး, ပသ့ၣ်ညါဘၣ်လၢ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဂၤအံၤန့ၣ်, ဒ်အမ့ၢ်ကစၢ်ယွၤ မျး 100 မ့ၢ်ကစၢ်ယွၤ, မျး 100 မ့ၢ်ပှၤကညီအသိးဒီး, အဝဲသ့ၣ်ညါတၢ်ခဲလၢာ်ခဲဆ့, တၢ်မၤသးလၢအပူၤကွံာ်မ့ၢ်ဂ့ၤ, တၢ်မၤသးလၢအခဲအံၤမ့ၢ်ဂ့ၤ, တၢ်ကမၤသးလၢခဲကၢၢ်မ့ၢ်ဂ့ၤ, အနီၢ်ကစၢ်ဒၣ်ဝဲသ့ၣ်ညါဒၣ်ခဲလၢာ်ခဲဆ့အဃိသတးဒီး, ပထံၣ်ဘၣ်လၢ အနီၢ်ကစၢ်ဒၣ်ဝဲန့ၣ် သ့ၣ်ညါဝဲဒၣ်လၢ ကဘၣ်ဟ့ၣ်လီၤအသးလၢပဝဲပှၤဟီၣ်ခိၣ်ဖိနၤယၤသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး ပထံၣ်ဘၣ်လၢ ဒ်အဝဲမ့ၢ်ကစၢ်ယွၤတဂၤအသိးဒီး, အိၣ်ဒီးတၢ်စိတၢ်ကမီၤလၢတၢ်ခဲလၢာ်ခဲဆ့သ့ၣ်တဖၣ်အဖီခိၣ်လီၤ. ယွၤတဂၤအသိးဒီး လၢအဝဲအတၢ်စိတၢ်ကမီၤသ့ၣ်တဖၣ်အပူၤန့ၣ်, အဝဲမ့ၢ်အုၣ်က့ၤခီၣ်က့ၤပှၤသ့လီၤ. ဘၣ်ဆၣ်သနာ်က့န့ၣ် အဝဲမ့ၢ်အုၣ်က့ၤခီၣ်က့ၤပှၤဒ်န့ၣ်ဒီး, ကမ့ၢ်တၢ်တခါလၢ ကဲထီၣ်တၢ်တလဲၤဒ်တၢ်တိာ်လၢကစၢ်ယွၤအတၢ်တိာ်လၢကဘၣ်ပှ့ၤက့ၤပဝဲပှၤဟီၣ်ခိၣ်ဖိသ့ၣ်တဖၣ် လုၢ်ထီၣ်ပာ်ထီၣ်အသးလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဃိသတးဒီး, မ့ၢ်စ့ၢ်ကီးတၢ်တခါလၢ ကဲထီၣ်တၢ်ကီတၢ်ခဲလၢ ကစၢ်ယ့ၣ်ၡူးခရံာ်အဂီၢ် ဒ်အဝဲဟံးန့ၢ်ပှၤကညီတဂၤအသိးဒီး, အိၣ်ဒီးပှၤကညီန့ဆၢၣ်အသိးဒီး, အဝဲနီၢ်ကစၢ်ဒၣ်ဝဲ ဘၣ်တူၢ်ဘၣ်ခီၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ပထံၣ်ဘၣ်လၢ ယိၤဟၣ်အဆၢဒိၣ် 13 ဝဲန့ၣ် အဝဲပာ်ဖျါထီၣ်ဝဲဒၣ်လၢ အဲၣ်အပှၤဒၣ်ဝဲလၢဟီၣ်ခိၣ်ချၢဒီး အဲၣ်အီၤတုၤအကတၢၢ်လီၤ. အဃိသတးဒီး အဝဲနီၢ်ကစၢ်ဒၣ်ဝဲန့ၣ် ပထံၣ်ဘၣ်လၢ အဲၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် တပာ်ကတီၢ်ဝဲဒၣ်ဘၣ်. အဝဲမ့ၢ်ပာ်ကတီၢ်ဝဲဒၣ်န့ၣ် ဘၣ်သ့ၣ်သ့ၣ်န့ၣ် ပဝဲနၤယၤသ့ၣ်တဖၣ်န့ၣ် တုၤမုၢ်မဆါတနံၤအံၤန့ၣ် ပကဘၣ်လဲၤလုၢ်ထီၣ်ပာ်ထီၣ်တၢ်ဆၣ်ဖိကီၢ်ဖိ ဒီးပဝဲနၤယၤသ့ၣ်တဖၣ်န့ၣ် ပကအိၣ်ဒၣ်လၢတၢ်ဒဲးဘးအဒိၣ်ကတၢၢ်, ပကအိၣ်ဒၣ်လၢ ကစၢ်ယွၤအတၢ်သးထီၣ် ဒီးကစၢ်ယွၤအတၢ်စံၣ်ညီၣ်သ့ၣ်တဖၣ်အပူၤန့ၣ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ယ့ၣ်ၡူးခရံာ် အတၢ်အဲၣ်ပဝဲနၤယၤသ့ၣ်တဖၣ်အဃိသတးန့ၣ် ပဝဲနၤယၤသ့ၣ်တဖၣ်န့ၣ် ပတကြၢးတဘၣ်သနာ်က့န့ၣ် ပဒိးန့ၢ်ဘၣ် အဝဲအတၢ်အဲၣ်သ့ၣ်တဖၣ် ခီဖျိလၢအတၢ်ဟ့ၣ်လီၤသးလၢ ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ် မ့ၢ်စ့ၢ်ကီးတၢ်တခါလၢ ပကဘၣ်မ့ၢ်ပှၤသ့ၣ်တဖၣ်လၢသ့ၣ်ညါဝဲ ဒီးပကမ့ၢ်ပှၤသ့ၣ်တဖၣ်လၢ စူၢ်အီၤနာ်အီၤစ့ၢ်ကီးန့ၣ်လီၤ. အဂ့ၢ်ဒ်လဲၣ်, တၢ်သ့ၣ်ညါကစၢ်ယ့ၣ်ၡူးခရံာ်အတၢ်အဲၣ်သ့ၣ်တဖၣ်န့ၣ် မ့ၢ်တအိၣ်လၢပဝဲနၤယၤသ့ၣ်တဖၣ်အပူၤစ့ၢ်ကီးန့ၣ် ပသ့ၣ်ညါ အဝဲအတၢ်မ့ၢ်တၢ်တီသ့ၣ်တဖၣ်, အဝဲအတၢ်တူၢ်သံသးသ့ၣ်တဖၣ်လၢပဂီၢ်စ့ၢ်ကီးန့ၣ် တသ့တန့ၢ်ဘၣ်စ့ၢ်ကီးန့ၣ်လီၤ. အဃိသတးဒီးပမ့ၢ်ကွၢ် ယိၤဟၣ်အဆၢဒိၣ် 13 ဝဲအံၤန့ၣ် ပာ်ဖျါထီၣ်ဝဲဒၣ် တၢ်ဂ့ၢ်လၢ ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ တၢတခါလၢ အဝဲ လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ် အဝဲအိၣ်ဒီးတၢ်အဲၣ်ပဝဲနၤယၤသ့ၣ်တဖၣ်, ဒီးတၢ်အဲၣ်ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ် ပကဘၣ်သ့ၣ်ညါအီၤ ဒီးစူၢ်အီၤနာ်အီၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ကဒီးဖဲယိၤဟၣ်အဆၢဒိၣ် 13 အဆၢဖိ 2 န့ၣ် ပထံၣ်ဘၣ်လၢ ဒီးမုၣ်ကီၤလံၢ် တနုာ်တ့ၢ်တၢ်ဝံၤလံလၢစီၤၡံမိၣ်အဖိခွါ စီၤယူဒၤအံၣ်စကၤရံယိၣ်အအိၣ်လၢတဂၤအသး ဒ်သိးအကဟ့ၣ်လီၤကွံာ်အီၤလီၤ. ပထံၣ်ဘၣ်လၢ ကစၢ်ယ့ၣ်ၡူးခရံာ်တခီပၤဒီးပကွၢ်ဒီးရှဲလံ, အဝဲနီၢ်ကစၢ်ဒၣ်ဝဲန့ၣ် အဲၣ်ပှၤလီၤ. ပထံၣ်ဘၣ်လၢ မုၣ်ကီၤလံၢ်န့ၣ် တမံဒီးတမံခ့ဘၣ်. ဖဲအံၤန့ၣ် ပထံၣ်ဘၣ်လၢ မုၣ်ကီၤလံၢ်နီၢ်ကစၢ်ဒၣ်ဝဲန့ၣ် လဲၤထၢနုာ်ဝဲဒၣ် ဘၣ်ဃးလၢ စီၤယူဒၤအံၣ်စကၤရံယိၣ် ဒ်သိးကဟ့ၣ်လီၤကွံာ်ကစၢ်ယ့ၣ်ၡူးခရံာ်န့ၣ်လီၤ. တၢ်ဝဲအံၤန့ၣ် ကဲထီၣ်တၢ် အဂီၢ်လၢပကပာ်သူၣ်ပာ်သး ဒ်သိးပသုတမ့ၢ်ပှၤသ့ၣ်တဖၣ်လၢ ဟ့ၣ်လီၤကစၢ်ယ့ၣ်ၡူးခရံာ်လၢပတၢ်အိၣ်မူသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ် ဘၣ်မနုၤအဃိသတး စီၤယူဒၤအံၣ်စကၤရံၤလၢကဘၣ်ပၢနုာ် ဒ်သိးကဟ့ၣ်လီၤကစၢ်ယ့ၣ်ၡူးခရံာ်လီၤန့ၣ် ပထံၣ်ဘၣ်လၢ အဝဲအနီၢ်ကစၢ်ဒၣ်ဝဲန့ၣ် မ့ၢ်ပှၤတဂၤလၢ အိၣ်လၢဟီၣ်ခိၣ်အတၢ်သးကွံသ့ၣ်တဖၣ်အပူၤအါဝဲ, ဒ်မ့ၢ်ပှၤတဂၤလၢဘၣ်တၢ်ပာ်ဖျါဒ်မ့ၢ် အဲၣ်ဝဲဒၣ်ကျိၣ်စ့တဂၤအဃိသတးဒီး တၢ်အဂံၢ်ထံးဝဲန့ၣ် ကပၢနုာ်ဝဲဒၣ်လၢ ကမ့ၢ်ပှၤတဂၤလၢ ကစၢ်ယ့ၣ်ၡူးခရံာ်လၢ အဝဲအနီၢ်ကစၢ်ဒၣ်ဝဲန့ၣ် မုၣ်ကီၤလံၢ် ဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤလၢ ကနုာ်လီၤမၤတၢ်လၢအဝဲအပူၤစ့ၢ်ကီးန့ၣ်လီၤ. အဃိသတးဒီး ကဲထီၣ်စ့ၢ်ကီး ပဝဲနၤယၤသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လီၤ. ပသ့ၣ်ညါကစၢ်ယ့ၣ်ၡူးခရံာ်အတၢ်အဲၣ်ကစီဒီ ဘၣ်ဆၣ် ကစၢ်ယွၤအပူၤန့ၣ် ပမ့ၢ်အါဒၣ်ထဲလၢဟီၣ်ခိၣ်, ပမ့ၢ်သးစဲဒၣ်ထဲလၢဟီၣ်ခိၣ်န့ၣ် ဒ်မုၣ်ကီၤလံၢ်န့ၣ် အဝဲလ့ပစီဝဲ စီၤယူဒၤအံၣ်စကၤရံၤဒီး ဟ့ၣ်လီၤကွံာ်ကစၢ်ယ့ၣ်ၡူးခရံာ်အသိးန့ၣ် မုၣ်ကီၤလံၢ်စ့ၢ်ကီးန့ၣ် ကဟဲထၢနုာ်ဝဲဒၣ် သးလၢအဆါလီၤ မုၣ်ကီၤလံၢ်မၤနၢၤကွံာ်ပှၤလၢပတၢ်အိၣ်မူသ့ဝဲန့ၢ်ဝဲဒၣ်စ့ၢ်ကီးန့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး ပထံၣ်ဘၣ်လၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ဒ်သိးပကမၤနၢၤမုၣ်ကီၤလံၢ်အတၢ်န့ၣ်ဘၣ်, သ့ယၤထဲလၢ ပကဘၣ်ဃ့လၢ ပကစၢ်ယ့ၣ်ၡူးခရံာ်အအိၣ် ဒ်သိးကဟ့ၣ်ပှၤတၢ်စိတၢ်ကမီၤလၢ ပကဘၣ်အိၣ်စဲဘူးဒီးကစၢ်ယ့ၣ်ၡူးခရံာ်, ပမ့ၢ်အိၣ်စဲဘူးဒီးကစၢ်လၢ ပကမ့ၢ်ပှၤသ့ၣ်တဖၣ်လၢမၤနၢၤကွံာ်မုၣ်ကီၤလံၢ်တၢ်လ့ပစီအဒိၣ်ကတၢၢ်, ပတဆါလီၤအီၤဘၣ်ကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤဘၣ်စ့ၢ်ကီးန့ၣ်လီၤ. ထဲတမံၤလီၤ. ဘၣ်မနုၤအဃိသတးလဲၣ်, မ့တမ့ၢ်လၢကစၢ်ယ့ၣ်ၡူးခရံာ်န့ၣ် ပမၤတၢ်မနုၤမးတသ့ဘၣ်. ဘၣ်မနုၤအဃိသတးလဲၣ်, မုၢ်မဆါတနံၤအံၤန့ၣ် ဟီၣ်ခိၣ်ဆီၣ်သနံးပှၤ, ဟီၣ်ခိၣ်တၢ်အိၣ်သးသ့ၣ်တဖၣ်န့ၣ် တဘျီဘျီဒီး ပဆိကမိၣ်လၢကစၢ်ယွၤဟါမၢ်လံဧါ, သးသ့လၢပတၢ်အိၣ်မူလီၤ. ဒီးပမ့ၢ်ကွၢ်ဒၣ်ထဲဟီၣ်ခိၣ်ဒီး ပမ့ၢ်အိၣ်ဒၣ်လၢဟီၣ်ခိၣ် ဒ်သိးစီၤယူဒၤအံၣ်စကၤရံၤဒီး ပကဆါလီၤအီၤကွံာ်ဘၣ်, ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါကစၢ် ဒီးမၤနၢၤမုၣ်ကီၤလံၢ်စ့ၢ်ကီးလၢပတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ဒီးပမ့ၢ်ကွၢ်ဆူညါဒီး ပထံၣ်ဘၣ်အဆၢဖိ 3 ပတုၤလၢ 17 န့ၣ် မ့ၢ်ဒၣ်ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် အီၣ်သကိး ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် သးကသ့ဝဲဒၣ် စီၤၡံမိၣ်ပ့းတရူးအခီၣ်, ဒီးဖဲအံၤန့ၣ် ပထံၣ်ဘၣ်လၢတပျဲကစၢ်ယ့ၣ်ၡူးခရံာ်သ့အခီၣ်ဘၣ်. အဃိသတးဒီးကစၢ်ယ့ၣ်ၡူးခရံာ်န့ၣ်တဲဝဲဒၣ်လၢ ယမ့ၢ်တသ့ကွံာ်ဘၣ်နၤဘၣ်ဒီး နတဘၣ်ဃးဘၣ်ဒီးယၤဘၣ်. တၢ်ဝဲအံၤစ့ၢ်ကီးန့ၣ် မ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဂ့ၢ်ဒ်လဲၣ်, ပမ့ၢ်ကွၢ် အဝဲသးအိၣ်ပှၤလံ, အဝဲအဲၣ်ပှၤလံ, ထံၣ်ဘၣ်လၢ အဝဲဟဲဝဲ စီၤပ့းတရူးအခီၣ်, စီၤၡံမိၣ်ပ့းတရူးအခီၣ်, ဘၣ်ဆၣ်သနာ်က့ စီၤပ့းတရူးန့ၣ် သမၢဝဲ. အဃိသတးဒီး ဖဲအဝဲသမၢအဆၢကတီၢ်ခါန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လၢ နမ့ၢ်သမၢန့ၣ် နတဘၣ်ဃးဘၣ်ဒီးယၤဘၣ်န့ၣ်လီၤ. အဃိသတးဒီးတၢ်အံၤန့ၣ် ပာ်ဖျါထီၣ်ဝဲဒၣ်လၢ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ် ပကဘၣ်သ့ၣ်ညါလၢ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် လၢသ့ၣ်ဖျၢၣ်ထူၣ်စုညါအလိၤန့ၣ် အဝဲလူလီၤဂာ်လီၤအသွံၣ်စီဆှံ ဒီးသ့စီကွံာ် ဒီးပကဘၣ်နာ်ဝဲဒၣ်လၢကစၢ်လၢအသ့စီကွံာ်ပတၢ်ဒဲးဘး သ့ဝဲန့ၢ်ဝဲထဲတဂၤစ့ၢ်ကီးန့ၣ်လီၤ. ပမ့ၢ်တအိၣ်ဒီးတၢ်သ့ၣ်ညါန့ၣ် ကစၢ်ခရံာ်အနီၢ်ကစၢ်တဲဝဲဒၣ် သုတဘၣ်ဃးဘၣ်ဒီးယၤဘၣ်. အဃိသတးဒီးပဝဲပှၤစူၢ်က့ၤနာ်က့ၤတၢ်ခဲလၢာ် နာ်တၢ်မနုၤလဲၣ်, ပနာ်လၢ အဝဲအသွံၣ်စီဆှံန့ၣ် သ့စီကွံာ်ပှၤလံ, ဒ်ဖၢမုၢ်ကၢၢ်ပသးဝံၣ်လၢ တၢ်ထါသးဝံၣ်အသိးန့ၣ် တၢ်အဂုၤအဂၤန့ၣ် မၤဟါမုၢ်ဟါမၢ်ပတၢ်ဒဲးဒုၣ်တၢ်ဒဲးဘး ပတၢ်ကမၣ်သ့ၣ်တဖၣ်တသ့တန့ၢ်ဘၣ်. သ့ဒၣ်ထဲလၢ ကစၢ်ယ့ၣ်ၡူးခရံာ် အသွံၣ်စီဆှံတခါအံၤစ့ၢ်ကီးန့ၣ် မ့ၢ်စ့ၢ်ကီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပတၢ်နာ် ဒီးမ့ၢ် ပကဘၣ်သ့ၣ်ညါအီၤ ဒီးပကဘၣ်စူၢ်အီၤနာ်အီၤ ဒီးပကဘၣ်တူၢ်လိာ်အီၤစ့ၢ်ကီးန့ၣ်လီၤ. ပမ့ၢ်တူၢ်လိာ်အီၤဒီး ကမ့ၢ်တၢ်စိတၢ်ကမီၤတခါလၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. အဂ့ၢ်ဒ်လဲၣ်, ကစၢ်ခရံာ်တဲဝဲဒၣ် သုမ့ၢ်သ့ၣ်ညါတၢ်တီတၢ်လိၤဒီး တၢ်တီတၢ်လိၤ ကဒုးထူၣ်ဖျဲးသုလီၤ. အဃိသတးဒီး တၢ်မ့ၢ်တၢ်တီတခါအံၤန့ၣ် ပကဘၣ်သ့ၣ်ညါဒီးအၢၣ်လီၤတူၢ်လိာ် ဒ်သိးပကမ့ၢ်ပှၤသ့ၣ်တဖၣ်လၢ ထူၣ်ဖျဲးကွံာ်လၢ တၢ်ဒဲးဘး အတၢ်စၢဃာ်သ့ၣ်တဖၣ်, မုၢ်မဆါတနံၤအံၤ ပထံၣ်ဘၣ်လၢ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ဘၣ်တၢ်စၢဃာ်လၢဟီၣ်ခိၣ်အတၢ်စၢဃာ်သ့ၣ်တဖၣ်, ခီဖျိလၢတၢ်သူၣ်လီသးကွံသ့ၣ်တဖၣ်, ခီဖျိလၢတၢ်ထီၣ်ထီသ့ၣ်တဖၣ်, ခီဖျိလၢ တၢ်အဲၣ်ဒိးဒိၣ်စိဒိၣ်ကမီၤသ့ၣ်တဖၣ်အဃိသတးဒီး ပထံၣ်ဘၣ်လၢ ဟီၣ်ခိၣ်အံၤန့ၣ် ဒ်ယံာ်ထီၣ် ဒ်အၢထီၣ်န့ၣ်လီၤ. အဃိသတးဒီး ဒ်သိးပကမၤနၢၤကွံာ် တၢ်အၢတၢ်သီသ့ၣ်တဖၣ်အံၤအပူၤန့ၣ် ထဲတမံၤလီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢ မၤန့ၢ်ကစၢ်ယ့ၣ်ၡူးခရံာ်, မၤန့ၢ်ကစၢ်ယ့ၣ်ၡူးခရံာ်, ဒီးပမ့ၢ်မၤန့ၢ်ကစၢ်ယ့ၣ်ၡူးခရံာ်ဒီး တၢ်အၢတၢ်သီ တၢ်ထီၣ်ထီသ့ၣ်တဖၣ်လၢ အစၢဃာ်ပှၤသ့ၣ်တဖၣ်ခဲလၢာ်ခဲဆ့သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် ကတြူာ်ကွံာ်န့ၢ်ပှၤ, ကသ့စီကွံာ်န့ၢ်ပှၤ, ဒီးပဝဲနၤယၤသ့ၣ်တဖၣ်စ့ၢ်ကီးန့ၣ် အဝဲနီၢ်ကစၢ်ဒၣ်ဝဲအတၢ်အဲၣ်စ့ၢ်ကီးန့ၣ် ပကပလၢၢ်အါထီၣ်ဘၣ်ဝဲဒၣ်လၢပတၢ်အိၣ်မူသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. အဃိဒီး မုၢ်ဟါဒီးဆၢကတီၢ်နၣ်ရံၣ်န့ၣ် မ့ၢ်ဆၢကတီၢ်နၣ်ရံၣ်တခါလၢ ပသ့ၣ်နီၣ်ထီၣ်က့ၤပကစၢ်ယ့ၣ်ၡူးခရံာ် အဝဲအတၢ်အဲၣ်အတၢ်မၤတခါဖိအံၤန့ၣ်လီၤ. ပမ့ၢ်ဘၣ်တဲဒုးတဲအိၣ်အါကံလီၤ. ဘၣ်ဆၣ်သနာ်က့န့ၣ် ပသ့ၣ်နီၣ်ထီၣ်က့ၤအဝဲအတၢ်အဲၣ်, အတၢ်အဲၣ်လၢ အဝဲဟဲဟ့ၣ်ပှၤတၢ်စိတၢ်ကမီၤသ့ၣ်တဖၣ်လၢ ပကမၤနၢၤမုၣ်ကီၤလံၢ်အတၢ်လ့ပစီ, မ့တမ့ၢ်လၢအဝဲဘၣ်န့ၣ် မုၣ်ကီၤလံၢ်န့ၣ် ဟဲမၤနၢၤမၤဃၣ်ပှၤသ့လီၤ. အဃိသတးဒီးအကစၢ်ဒၣ်ဝဲဟဲလီၤလၢဟီၣ်ခိၣ်ချၢ ဒီးဟဲဒီးဟ့ၣ်ပှၤတၢ်ဂံၢ်တၢ်ဘါတၢ်စိတၢ်ကမီၤလၢပကမၤနၢၤမုၣ်ကီၤလံၢ်, ဒီးအကစၢ်ဒၣ်ဝဲဟဲလီၤလၢဟီၣ်ခိၣ်ချၢ ဒီးဟဲတူၢ်သံသးလၢပဂီၢ်လၢသ့ၣ်ဖျၢၣ်ထူၣ်စုညါလိၤ, ဒီးဘျးကွံာ်ပတၢ်ဒဲးဘး, သ့စီကွံာ်ပတၢ်ဒဲးဘးသ့ၣ်တဖၣ်အံၤစ့ၢ်ကီးန့ၣ် မ့ၢ်စ့ၢ်ကီးတၢ်မ့ၢ်တၢ်တီ ယွၤလၢအမူဝဲ, ဒီးယွၤလၢအဟဲလီၤလၢဟီၣ်ခိၣ်ချၢဒီးဟဲမၤန့ၢ်ပဝဲနၤယၤသ့ၣ်တဖၣ်န့ၣ် ခါဆူညါပကမ့ၢ်ပှၤသ့ၣ်တဖၣ်လၢ အါထီၣ်လၢတၢ်သ့ၣ်ညါ အဝဲအတၢ်မၤသ့ၣ်တဖၣ်, ဒီးအါထီၣ်လၢတၢ်စူၢ်ဂၢၢ်နာ်ကျၢၤတၢ်လၢအဝဲအပူၤ, ဒီးမၤနၢၤတၢ်လၢပတၢ်အိၣ်မူပူၤလၢခါဆူညါခီဖျိလၢ ကစၢ်ယ့ၣ်ၡူးခရံာ် အတၢ်ဟ့ၣ်ဂံၢ်ဟ့ၣ်ဘါပှၤ အတၢ်ပၢဆှၢပှၤသ့ၣ်တဖၣ်စ့ၢ်ကီးန့ၣ် မ့ၢ်မုၢ်ဟါဒီးဆၢကတီၢ်နၣ်ရံၣ်န့ၣ် တၢ်ဟ့ၣ်ခီဟ့ၣ်နီၤလီၤတဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဒံးနီၢ်ဒဲးတက့ၢ်. တၢ်ဘျုးလီၤ.